ဟဲထီၣ်လံ ထီၣ်လံ တဘျီလၢ ထံကဒိၣ်ဖိဖိဖိနီၤ, အဝဲထံခိၣ်ဒိးလံ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ်ကိးဂၤဒဲး, တနံၤညါဒီးပပီလၢပှၤခံဒီးဖံးသ့တိလၢဖိခွါမိၢ်နီၤ, ပကလဲၤဃုအီၣ်ခံကိးဒိး ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ်နီၤ, ပှၤဟးဝဲအီၣ်တဘျဲဒီးဘၣ် ခံကိးဒိးနီၤ, ဆိကမိၣ်န့ၣ်ခံကိးဒိးခါခါဒီးဝဲ ကပျိတနီၤလံယဲ ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ်နီၤ, ပျိဒီဒူၣ်လဲၣ် ဃုအီၣ်မ့ၢ်မုာ်နီၤ လဲၤဃုအီၣ်လၢဖဲမၤတဘျီ အီၣ်လီၤဂာ်တဘၣ်ဂီၢ်ဘၣ်ဒီး ပုၢ်ဖိဝဲၢ်ဖိနီၤ တကၠီဘၣ်နီတကၠီဒံးဒီးနီၤ ဖီအထံနိလဲၤလဲၤနီၤ, တၢ်ဖဲညါဒီး တၢ်နံၤညါဒီး ပကလဲၤဃုအီၣ်စဲးဘၣ်ဒၣ်, ပှဲၤဃးကပှဲၤဘၣ်လၢသ့ၣ်ညါဘၣ်နီၤ, လဲၤဘၣ်တကိး ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ်နီၤ လဲၤ လဲၤဝဲ ယပလံကး ပုၢ်ဖိဝဲၢ်ဖိနီၤ, ပလံကးသၢဒုညိလီၤလၢထံကျါ, အချံလဲၤတလၢာ်ဘၣ်ယၤ တၢ်ဘၣ်မုာ်ကဲ, အချံလဲၤမ့ၢ်လၢာ်ဒီး မ့ၢ်ဟဲဒိးချံတမုာ်ဘၣ်, ပကလဲၤဃုအီၣ်ခံကိးဒိးလၢန့ၣ် ပုၢ်ဖိဝဲၢ်ဖိနီၤ လၢတၢ်ဖျါထီၣ်ကျါန့ၣ်နီၤ, လၢတၢ်ဘီၣ်ပူၤကျါန့ၣ် မူခိၣ်ဒီးတၢ်နံၤညါတဘၣ်ဒီးကစူၤပျဲဘၣ်ဒီး, ဝဲဒီးစးထီၣ်နီၤထီၣ်စ့ၢ်ကီးလံ ပူၤဒီးဝဲ, ကလဲၤလီၤနီၤ, စ့ၢ်ကီးတဂၤ, စ့ၢ်ကီးတဖိသၢဂၤဖးန့ၣ်, ဟးညီနုၢ်လၢတၢ်ခီၣ်ခံပ့ၤခိၣ်လၢဟးကလၢ, ဟးကလၢခီၣ်ခီၣ်ကး, တၢ်ကပာ်လိၣ်န့ၣ်နီၤ ပူၤဒီးဝဲ, ဘၣ်လဲၤလၢ ဘၣ်လဲၤလၢ တၢ်ယါမုၢ်ပြံထူမိၢ်တၢ်လိၣ်န့ၣ်ဟီနီၤ, အဝဲဒၣ်တၢ်ပျီဂ့ၤကဲး, ထိၣ်ဘၣ်ဝံၤလီၤ, အကသ့ၣ်လံပှၤ, မ့ၢ်ဂုၢ်ဖးဒိၣ်န့ၣ်ချ့မး, หัวหน้าแก๊ง မ့ၢ်မးယဲယီၤနီၤလွဲၢ်, မ့ၢ်ကလွဲၢ်, ဒ့ခံဝဲယၤဒိၣ်မး, ယသးလၢအဃ့ကစလါ, ကတၢၢ်လၢတၢ်မဲာ်ညါလံ ပုၢ်ဖိဝဲၢ်ဖိ, အခံဝဲ ကီၢ်ဒုဒဲးလဲၣ်, ဖးဒိၣ်လၢခံဝံၤ, တဲနၤ ဒ့မုၢ်နီၢ်ကၠီကၠီ ကတဲနၤ ဒိးစ့ၢ်ကီး အဖိန့ၣ်သုလၢ ကပ့ၤကျါတၢ်ပြူၤအီၤဒီး တၢ်လီၢ်ထံဖးယီၤ, ကံၣ်လီၤ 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 ကံၣ်လီၤ, ကလီၤ သံလၢကျဲယဲၢ်ဘျီ, ဆီနၤခံဒီး ဒၣ်နိန့ၣ်ဒီး, ခီၣ်ဘုးတၢ်လဲၣ်, ထံတချၢးဒီပုၢ်ဒီဝဲၢ်, ဟဲတုၤလံနီၤ ဒီပုၢ်ဒီဝဲၢ် ဟဲတုၤလၢ ကံကူဒိးခီၣ်ထံးဒီး, တၢ်ဘီၣ်ဒီး ပှၤခိၣ်ဖိဘၣ်သးလၢဘီၣ်ကိးဂၤဒဲးလီၤနီၤ, ခးကသံၣ်ဝံၤလံဧါ, နီၢ်လီၤသံဧါ, လီၤသံဧါ ခးကသံၣ်ဝံၤလံဟီဒီး, နီၢ်မ့ၢ်လီၤသံဒီးလီၤကံၣ်အီၤလၢၤဘၣ်နီၤ, မ့ၢ်လီၤဘီပထီၣ်လၢထးပူၤလီၤ, ပဖိဝဲၢ်ဖိတၢ်လီၤဆၢသးလၢ ပှၤခးကသံၣ်ဘၣ်ဟီဒီးနီၤ, ပှၤခးကသံၣ်လီၤဒီး ပဘၣ်လဲၤထီၣ်လၢထး, ခးကသံၣ်ဝံၤလံဒီး, ခးကသံၣ်ဝံၤလီၤဒီး ကကိးဒိးလၢ အဘူးလၢၤဘၣ်. ပဖိဝဲၢ်ဖိ က့ၤကိးဒီးလဲၤလဲၤနီၤ, ဘၣ်က့ၤကိးဒီးလဲၤလဲၤ မတၤလၢပှၤခးကသံၣ်လီၤ အီၣ်တဘူၣ်လၢၤယဘၣ်နီၤ, က့ၤကိးဒီးဘီဘီလဲၤလဲၤန့ၣ်, က့ၤကိးဒီးအဲၣ်ဒိးနဘၣ်က့ၤအီၤလၢတၢ်ပျီပျီယဲလီၤ ဖိဝဲၢ်ဖိ နက့ၤအီၤမုာ်ယဲနီၤ နကွၢ်ဖျါလၢယဲနီၤ, တၢ်တဂီၤညါ ဖိဝဲၢ်ဖိ မူခိၣ်ကိၢ်လီၤနီၤ, မူပအိၣ်ဟံၣ်လၢန့ၣ် ဖိဝဲၢ်ဖိ, ပအိၣ်ဟံၣ်လၢန့ၣ်နီၤ, ပအိၣ်လၢသဝီဖျါန့ၣ် ပဟဲဂီၤလၢကီၢ်သူလ့ၤတပၤနီၤ, ဘၣ်စဲးအိၣ်သူမှဲကျိတဘိနီၤ, ဘၣ်စဲးအိၣ်သူမှဲကျိတဘိလီၤ, ကီၢ်သူမှဲကျိလီၤဖျါလၢလာ်န့ၣ် ဖိဝဲၢ်ဖိနီၤ, လဲၤဘၣ်တကိး ဖိဝဲၢ်ဖိ မုၢ်ဂၤဖါတံၢ်, ဝဲဒၣ်မၤတဘၣ်ဘၣ် ဖိဝဲၢ်ဖိနီၤ, စံးဘျုးဘၣ်သုကိးဒဲးလီၤလၢသုကွၢ်ကစၢၤပတၢ်အိၣ်မူမးနီၤ, သုဟ့ၣ်ဂံၢ်ဘါပှၤအဃိန့ၣ်ဒီး ပသးခုယဲနီၤ, ပဒိၣ်ထီၣ်မိၢ်သ့ၣ်ပဂံၢ်ပဘါအိၣ်ယဲနီၤ, ဝဲဒၣ် ခိးကွၢ်ဘၣ်တကိး ဖိဝဲၢ်ဖိ လဲၤဘၣ်တကိး ပကန့ၢ်အီၣ်တၢ်ဒီးတဂၤပှဲၤပှဲၤအိၣ်ယဲ တတဲလီၤတံၢ်တသ့ဘၣ်နီၤ. ဝဲက့ၤကူဒီးနီၤ ဒီပုၢ်ဒီဝဲၢ် က့ၤကူဒီးမး က့ၤကူဒီး, က့ၤကူဒီးလဲၤလဲၤ. ဝဲက့ၤကူဒီးလဲၤလဲၤယလီၤ ဒီပုၢ်ဒီဝဲၢ်, လီၤဘှံး, ဘၣ်က့ၤအီၤန့ၣ် အခိၣ်ကဝံၤကဝံၤလီၤနီၤ, ပှၤဆါတကဒိၣ်တဆံန့ၣ် ဖိဝဲၢ်ဖိ နပှ့ၤအီၣ်ကဲန့ၣ် ကမ့ၢ်ဘၣ်က့ၤအီၤန့ၣ် နဘၣ်က့ၤဃဲးဃဲးအီၤ ဖိဝဲၢ်ဘၣ်နီၤနီၤဒီး တမ့ၢ်လၢပတဲဆါဘၣ်, ဘၣ်နီၤပှၤဆါတၢ်ဒီး တၢ်ဒိးတၢ်လၣ်ဒီး ယတၢ်ပှၤဘၣ်က့ၤဝဲနၤတချုးညါက့နီၤ, တကဒိၣ်တဆံန့ၣ် ဘၣ်ထီၣ်တကဲညါက့နီၤ, ခံကဒိၣ်နကၠီနီၤ ဘျဲဒ်ဟံၣ်ဖိဃီဖိတပျၢ်ဂီၢ်နီၤ, ဘၣ်နီၤဒီးတဲဝဲလၢတၢ်ဆံးအိၣ်တနီၤဒံး, တကဒိၣ်ဆံးမးနီၤ. လၢ်ကၢ်တဟါ, ပဒၣ်လၢ်ဟီ, အလၢ်ကၢ်န့ၣ်လၢအလၢ်ဒ်သိး အဲရ့ဒိၣ်လၢ်နီၤ, ယက့ၤတၢ်ဒီးန့ၣ်ကဒိးဒံးလီၤ. တၢ်အံၤ ကၠီမံမံလီၤဒီး အိၣ်ကစဲးနီၤ, တၢ်တကဒိၣ်တဆံအန့ၣ်ယံၤနီၤ, မ့ၢ်တဆါဒီးန့ၢ်လၢတဆံ, မ့ၢ်တိၢ်နချံလဲၤဒံး, ချံလဲၤခံဆံ, မ့ၢ်န့ၢ်ခံကဒိၣ်ဒီး န့ၢ်ချံလဲၤလံနီၤ, ဘၣ်က့ၤဆါလၢခံကိးဒီး က့ၤအီၤလီၤ ဖိဝဲၢ်ဖိနီၤ, ဘၣ်ဃုဃါအီၤဖိလံၤတၢ်အံၤ, ဖိလံၤထီၣ်ကၠိယယၤ, ပမိၢ်ပပၢ်လၢညါ မၤဝဲယၤဒီးပမၤယဲလီၤ ဖိဝဲၢ်ဖိနီၤ, ဒ်သိးပကအီၣ်ဘၣ် ပကအီၣ်ဘၣ် မိၢ်ပၢ်ဘၣ်တူၢ်ဆါတူၢ်ဖှီၣ်သး ဘၣ်တဘျီန့ၣ် တၢ်ချံတၢ်ဂၢၢ်နီၤ, လီၤဒီးလၢပှၤဒီး ပဘၣ်မၤဒ်သိးပမိၢ်ပၢ်မၤဝဲလၢညါန့ၣ်နီၤ, မၤသးမိၢ်ပၢ်ဒီးလၢညါဒီး မၤသး တၢ်ဖံးတၢ်မၤသ့ၣ် မ့ၢ်တတဲတဒ်သိးခံခါခါဘၣ်နီၤ, မ့မ့ၢ်ခံခါခါအံၤန့ၣ် ပုၢ်ဖိဝဲၢ်ဖိ ဘၣ်နီၤနီၤလၢဃုကျိၣ်ဃုစ့သ့ကျါန့ၣ်နီၤ, ထိလၢစးဝဲဒၣ်ဃုစ့သ့ခဲလၢာ်ခါခါအံၤနီၤ, ဒ်သိးလၢညါလၢၤဘၣ်. မ့မ့ၢ်လၢညါဒီး မ့ၢ်ကဲသိးပမိၢ်စိၤပၢ်စိၤလၢညါဒီး ဃုကျိၣ်ဃုစ့ဒီး ကပၢၤထံမ့ၢ်တလီၤဘၣ်ဒီး ကျိၣ်ဖိစ့ဖိဒီး န့ၢ်ဘၣ်ညီဘၣ်နီၤ. ပကက့ၤက့ၤကိးဒီးနီတပျၢ်ဒီး ပုၢ်ဖိဝဲၢ်ဖိ ကနၣ်စးဒ် ပကန့ၢ်ပှဲၤကဒိၣ်လဲၣ်နီၤ. ကီကံထီၣ်ဆိ ဒီးအတီဝဲဝးဝး ပၢ်ဟိကျဲဒီး ပၢ်ဟိကျဲလၢနပၢ်ဟီ န့ၣ်လံ ကီကံဖုလီၤပာ်လံ အဝဲအီၣ်က့ၤကိးဒီးဝံၤလၢၤဘၣ်, ဒဲးအီၣ်က့ၤကိးဒီးခီၣ်ထံးယဲ, ဒဲးမုၢ်လီၤယဲ, လ့ဒုးဟဲက့ၤထိၣ်လီၤသံသးလံ, ထံၣ်အကဆီဘျီ. ပှၤဖးယဲဂံၢ်ဆူၣ်ကဲးဒီး ဝဲဟဲထီၣ်ချ့ကဲး. ဟဲထီၣ်လံ ထီၣ်လံဒီပုၢ်ဒီဝဲၢ်နီၤ, အဂံၢ်ဆူၣ်လီၤ, ဘၣ်ထီၣ်ကစၢၢ်ဖးန့ၣ်နီၤ ဒီပုၢ်ဒီဝဲၢ်. တၢ်ဂ့ၤမး မဲာ်ဆှဲးလီၤတကုာ်လံနီၤ. အိၣ်ဘှံးနီၤ, ထီၣ်တစဲး အိၣ်ဘှံးတစဲး. ပုၢ်ဒီဝဲၢ်တၢ်တီၤဒုး က့ၤကူခိၣ်လဲၤလဲၤနီၤ, ပြဲပာ်, န့ၣ်ဖုဘှါကံ, ဘှါကံထီၣ်ခံတၢ်ဒီး ယဘ့ၣ်လီၤလံယဲယဲ, မုၢ်ဂၤန့ၣ် က့ၤအီၣ်တၢ်ဒီးယဲနီၤ ဟဲတိၤဘၣ်အီၤလၢဂီၤဃုာ်ပူၤ, မုၢ်ဂၤန့ၣ် ဒိၣ်ခံဒိၣ်လံဧါ မုၢ်ဂၤ. အပှ့ၤဝဲလံန့ၣ်, နကံၣ်တၢ်ဒီးနန့ၢ်စ့ဒ်လီၤ မုာ်ဝဲယၤနီၤ, ဘၣ်မၤစံမ့ၢ်ချ့ဧါ မုၢ်ဂၤ. လၢဘၣ်လိၤလိာ်သးတၢ်ကိၢ်ကျါဃဲးဃဲးအံၤလီၤနီၤ မုၢ်ဂၤနီၤ. လၢခံကိးဒီးကဆိန့ၣ် ပနၢ်ဃုန့ၣ် အဝဲဒၣ် သ့ၣ်ပဒၢတနီၤ မုၢ်ဂၤ, ဝဲကဲလၢယၤ, ပှၤ နတံၢ်ဃဲးဃဲး, ပှၤဖိဖိ, တၢ်လၢညါ, ပကဒီးလၢ ဒ့မုၣ်ဖီလၢဟဲကံၣ်ဘၣ်ဝဲက့ၤနီၤ, အခီညါ ဒ့မုၣ်ဖီလၢလီၤမၢ်ပုၢ်ဒီးနီၤ, တဒၣ်ယဘၣ် ဖိဖိဖိနီၤ တဂၤလၢတၢ်ဖံးတၢ်မၤ ယပဟီၣ်ခိၣ်ဖိ ပဘၣ်လုၢ်အီၣ်ပသးသမူအံၤနီၤ, ပှၤလၢအိၣ်လၢကသံၣ်ကဆီသးတဘီယဘၣ် ဖိဖိဖိနီၤ, အိၣ်လၢကသံၣ်ကဆီလၢ ဘၣ်ထုးသ့ၣ်ဘၣ်ထုးဝၣ် ကဆီသ့ၣ်နးနးနီၤ, အကစၢ်သ့ၣ်နးနးအံၤလီၤနီၤ, ကွၢ်ဒ်သိးထုးသ့ၣ်ထုးဝၣ်န့ၣ်နီၤ, တၢ်ဖိတၢ်လံၤလၢကီၢ်သူလ့ၤတပၤဒီး ဖိဖိဖိနီၤ တၢ်မၢတၢ်သၢလၢဃၣ်ဃၢၤဒီး တအိၣ်ဘၣ်နီၤ, ပှၤမၤသ့ၣ်မၤဝၣ်မ့ၢ်တအိၣ်ဘၣ်ဒီး ပှၤလၢအိၣ်လၢကသံၣ်ကဆီကလၤဒီး အိၣ်ဘၣ်ကွၢ်ဝဲယဲန့ၣ်နီၤ, တၢ်ဖံးတၢ်မၤမ့ၢ်အိၣ်ယဲၢ်စဲးပြဲးစဲးပြဲးဒီး အကစၢ်ဃုဖံးဃုမၤဝဲနီၤ, ဃုဖံးဃုမၤဒီးန့ၢ်ဝဲမိၢ်ပှ့ၤအံသၣ်ပှ့ၤနီၤ, ပှၤဖိဖိဖိကွၢ်လၢကဆီသ့ၣ် ဘၣ်ဖံးဘၣ်မၤတၢ်နးဖးနးညါနီၤ, ကဆီလၢကီၢ်သူလ့ၤတပၤနီၤ, ခူမူကဆီထုးသ့ၣ်န့ၣ်ကလီကီးယဲလံ, ယဘၣ်, ထီၣ်ကၠိပ ထီၣ်ကၠိန့ၣ်, တဲဘၣ်, ကျီတီၤဆံညါဒီး ကဆီထုးသ့ၣ်ကီးတဘၣ်, elephant ထုး tree ဒီး ကဆီထုးသ့ၣ် elephant ထုး tree, အဝဲဒၣ် ယနီၢ်ဝဲသရၣ်လီၣ်ဖျါ သရၣ်လီၣ်ဖျါ သရၣ်လီၣ်ဖျါတဲဝဲလၢညါ, တၢ်ကိးတဘၣ်ဒီး နဘၣ်ကိး elephant ထုး tree န့ၣ်, ဆီထုးသ့ၣ်ဖဲမုၢ်ဂီၤဖိဖိဖိနီၤ, အဝဲပဟဲက့ၤတၢ်ဒိးဘၣ်န့ၣ်လၢ ဆီထုးသ့ၣ်လီၤ ပဒိးန့ၢ်လီၤသုတၢ်မူစဲးတမှဲနီၤ, မ့ၢ်လၢပာ်လီၤန့ၣ် အန့ၢ်ဂၤသ့ၣ်ညါဘၣ်နီၤ, ဘၣ်ကွၢ်ဒီး လၢကီၢ်သူလ့ၤတပၤအံၤ လၢညါတၢ်ကျါသ့ၣ် ဖိဝဲဖိဖးဒိၣ်ဖးထီလဲၤလဲၤလီၤ ဖိဖိဖိနီၤ, တၢ်သ့ၣ်ညါဒီး ကဲဝဲတၢ်ဘီၣ်ပူၤလံ, တၢ်ဘီၣ်လၢ ဒီပုၢ်ဒီဝဲၢ်ကွၢ်, ပလူၤတူၢ်ကပၤလီၤဘီၣ်လၢာ်, န့ၣ်ပလူၤတူၢ်တၢ်ဖျဲၣ်, အိၣ်ပလူၤတူၢ်ခီၣ်ထံး တလဲၤလဲၤ ဒီပုၢ်ဒီဝဲၢ် ပလူၤတူၢ်ခီၣ်ထံးယၤ ခံကိၢ်ဒီးဂ့ၤနီၤ ပှၤဘၣ်ဒီး အဝဲ ပယီၤအ့ၣ်ဆါကလီကလီ ပယီၤအ့ၣ်ဆါလၢတၢ်ဖီခိၣ်လီၤ အထံလီၤတၢ်ဖီလာ် ခံကိၢ်ဒီးဂ့ၤဧါ. ပှၤပှဲၤပှဲၤ ယန့ၢ်တကဒိၣ်ခံကဒိၣ်လံနီၤ, မ့ၢ်လၢ ယဖိခွါမ့ၢ်န့ၢ်ပှဲၤကဒိၣ်လဲၣ်သ့ၣ်ညါဘၣ်. နကွၢ်ယၤ ဘၣ်တၢ်ယဲယလီၤ ပှဲၤပှဲၤဖိနီၤ နကွၢ်ကွၢ်ယၤနီၤ တၢ် ခံကိၢ်ပျိဒီး တၢ်အန့ၣ်တၢ်တၢ်ဝဲအံၤနီၤ, မ့ၢ်န့ၢ်စုမုၢ်န့ၢ်စုနၢဒီး နက့ၣ်အီၣ်သၢဘိလွံၢ်ဘိနီတဘျီလံနီၤ. တၢ်ရဲၣ်တၢ် ပြံကဒံယၤ နဘၣ်က့ၣ်လိၤလိၤကန့ၢ်အီၤဒီး နဘၣ်က့ၣ်ဃဲးဃဲးနီၤ အိၣ်ဒီးဒိၣ်ဝဲပှဲၤပှဲၤဖိနကွၢ်ယၤ. ပှၤဆ့ၣ်နီၤစုကူမၤက့ၤတပျၢ်လၢၤဒီး ဘၣ်ဆ့ၣ်နီၤ ဟးစုကူစုကူမၤတပ့ၢ်လၢၤဒီး ဘၣ်ပၢလၢ ဘၣ်က့ၣ်လၢဆ့ၣ်နီၤကိညါက့ၤ အီၣ်ဒိၣ်ပှဲၤပှဲၤဖိနကွၢ်ယၤ. ခံကိၢ်ပျိ ခံခါဒီး အီၣ်မ့ၢ်ဝံၤဒီး ဃုအီၣ်မ့ၢ်မုာ်ဒီး အီၣ်ကးကး တလဲၤဒံးဘၣ်ပှဲၤပှဲၤဖိ ဝဲပှဲၤပှဲၤဖိနီၤ ပက့ၣ်အီၣ်တၢ်ဒိးဒီး ခဲဖျၢၣ်ဒီး ဃၢၤတၢ်မ့ၢ်က့မး လၢယနီၢ်န့ၢ်ဝဲနကွၢ်ပှဲၤပှဲၤဖိနီၤ တတိၤန့ၢ်တၢ်ဒိးအါမး ခံကိၢ်ဒီးလဲၤလဲၤ နတၢ် ရပၢတယဲၢ်လၢ အိၣ်ဝဲ ယဒၣ်ယန့ၢ်ပှဲၤပှဲၤဖိနီၤ အိၣ်လၢထၢၣ်ပူၤ တၢ် ဘၣ်က့ၤဆါဒီးပှဲၤပှဲၤဖိ ဝဲမ့ၢ်ဘၣ်သးက့ၤကိၢ်ဒီးဂၤ ဟဲပှ့ၤအီၣ်လၢယအိၣ်န့ၣ်လီၤနီၤ မ့မ့ၢ်လၢလဲၤဆှၢဒီးလဲၤဆှၢဘၣ်ဘၣ်ပှဲၤပှဲၤဖိနီၤ ဘၣ်လၢန့ၣ်ဧါဒီး တကဒိၣ်တကဒိၣ်ဘျၢတဂၤညါဒီး ဆါဝဲလဲၣ် ကဲက့ၤအီၤလီၤ တၢ်လီၢ်တကဒိၣ်ဘၣ် 50 ညါဒီး လၢဒၣ်ကိာ်ဘိထီၣ်တကဲန့ၣ်ဒီး မၤစုမ့ၢ်ချ့ဒီး မၤစုချ့တလၢဒီး ပှဲၤပှဲၤဖိ အဝဲဒၣ် လဲၤပှဲၤကဒိၣ်လဲၤဒွးလံ ခံကဒိၣ် လွံၢ်ကဒိၣ် ဃုကဒိၣ် ဃိးကဒိၣ် ခွံကဒိၣ် ခွံကဒိၣ်ပှဲၤပှဲၤဖိနီၤ ခံကိၢ်ဒီးလဲၤလဲၤ ဝဲဒီး ဘၣ်တအီၣ်ဂီၢ်ပှဲၤပှဲၤဖိ မုၢ်ဂၤဘၣ်တ့ၢ်နီၤ မ့ၢ်တအီၣ်ဂီၢ်တဖၣ်န့ၣ် ဟဲက့ၤအိၣ်ဘှံးလၢပှၤဒဲးဃာ်နီၤ ပှၤက့ၤအိၣ်ဘှံးတပျၢ်ပှဲၤပှဲၤဖိ အိၣ်ဘှံးလီၤ ပကလဲၤထီၣ်ဒၣ်ကဒါလၢမုၢ်ဂၤဒဲးနီၤ မုၢ်ဂၤမၢယလဲၤထီၣ်ဟးလီၤအိၣ်မးနီၤ အဝဲ မၢယလဲၤခးအီၣ်ဆီနီၤ ပှဲၤပှဲၤဖိနီၤ ဆီဘ့ၣ်န့ၣ်ဖီၣ်အချုးဘၣ် ကနၣ်စၢ်ဒ် မ့ၢ်ခးန့ၣ်န့ၢ်ဘၣ်ဒီးသ့ၣ်ညါဘၣ် မုၢ်ဆါခါယၤပှဲၤပှဲၤဖိနီၤ အမ့ၢ်ယခးလၢကျိနီၤ ယကျိတအိၣ်ဘၣ် ကျိအိၣ်တီနူၤကၢ်ကျါန့ၣ် တဟဲက့ၤဝံၤဘၣ်နီၤ အလၢချ့ကွၢ် ပကလဲၤခးလၢချ့ကွၢ် ခးမ့ၢ်ချုးဒီးကျိမ့ၢ်တချုးဘၣ်လီၤဒီးဝံၤလီၤ ခိးကွၢ်ဘၣ်တကိးပှဲၤပှဲၤဖိနီၤ ပက့ၣ်တၢ်ဒိးဒီးပကမၤတမီၢ်အံၤလီၤ မ့ၢ်က့ၣ်တုၤလၢမုၢ်ဟါဒီးန့ၣ် အါမးဒီးဆိကမိၣ်နီၤ အဝဲပှၢ်မၤတပ့ၢ်လၢၤယဲၢ်ဘၣ်နီၤ ပှၤ ဆိလီၤပျိတထူၣ်ကၢ်လၢၤပှၤသူၣ်ဘုဒီးပှဲၤပှဲၤဖိ ပထံၣ်လိာ်က့ၤသးလၢယမုၢ်ဂၤဒဲးလီၤ ဟဲတုၤကဒါဒီးလၢယမုၢ်ဂၤဒဲးလံ ပှဲၤပှဲၤဖိမုၢ်ဂၤဒဲးနီၤ ပှၤလၢ ပမုၢ်ပှၢ်ဒီး ဟးဒိးစ့ကဲးမုၢ်တပှၢ်နီၤ ဝံၤဆါလၢာ်လံနီၤ ဟးလၢခီၣ်ဒီးခီၣ်ဆါနီၤ ခီၣ်ဘ့ၣ်ပူၤဒီးတၢ်ပညါဒီး နီၢ်ဖိမ့ၤဖိဖျါလါလီၤလံ ပှဲၤပှဲၤဖိနီၤ တၢ်ပညါယတယံာ်ဘၣ်ဒီး ပှၤကထဲလီၤဘုမးဖိလီၤနီၤ လၢမုၢ်ဂၤဒဲးနီၤ ပှၤအပနၢ်သၣ်နီၤ ပနၢ်သၣ်ဖျၢၣ်ဒီး မုၢ်ဂၤဒီးပနၢ်သၣ်ဖျၢၣ်မ့ၢ်နဆဲးဒိၣ်ဧါ နကသံကွၢ် ဒိၣ်တၢ်တဘၣ်ကိးလီၤဝါမျိုးဒီးနတၢ် အမ့ၢ်တဂ့ၤဒီးမုၢ်ဂၤတၢ် ကိးစူၤဝဲဒၣ်နီၤ ယတဲအီၤက့ၤ ပှၤကလဲၤဟုၣ်နဒံၣ်ချံလီၤ ယတဲအီၤ ထဲဆီဆူလံနီၤ ဒီပုၢ်ဒီဝဲၢ် ပှၤပှၤပှၤဟဲလၢမုၢ်ဂၤဒီး စကီပယၤ ခးန့ၢ်ဆီမံၤတဘ့ၣ် ခးတချံပှၤန့ၣ်နီၤ စကီပယၤထၢၣ်က့ၤတတံၢ်လီၤ ဆီတဘ့ၣ်ဒီး ယခးဒ်ဘၣ်တပျၢ်စဲးဒီး စကီပယၤယါကဒီးမၢတတံၢ်လီၤဒ်ပှၤပှၤဖိနီၤ အဘၣ်တကၢၢ်နီၤ အမ့ၢ်ခးဝဲတချံပှၤတဘၣ်ဒီးတန့ၢ်ဘၣ် အဝဲမံ အမ့ၢ်သ့ၣ်ခံထီ ပုၢ်ဖိဝဲၢ်ဖိနီၤ. ယမုၢ်ဂၤဒီးအီၣ်ပနွဲၣ်သၣ်ဝံၣ်ဒီးဒီး, တရံးဖိဘၣ်လၢခီၣ်ဖျၢၣ်ယံၤဒီး, အလဲၤပ့ၢ်ဖျိးတလ့ဖံဘၣ်ခိၣ်ဖျၢၣ်ယံၤန့ၣ်, နအိၣ်ဒၣ် မ့ၢ်စံၣ်မ့ၢ်ယံၤဒီး ပှၤခးဒ်အီၤပက့ၤစံၣ်ကီးလၢ, မၤတဂ့ၤတရံးဖိဝဲဘၣ်လၢဟီၣ်ခိၣ်ဖျိးကျးဒၣ်လီၤ. ပ့ၢ်မးလၢာ်က့ၤဟီမး တရံးဖိသ့ၣ်ညါက ဘၣ်, ကၠီကါတဆီမ့ၢ်လံနီၤ, ကၠီပှၢ်ခါဆီန့ၢ်ဘၣ်ဒီးဘၣ်ဖီမ့ၤလီၤနီၤ, ဘၣ်ဖီမ့ၤ, နဖီမ့ၤတၢ်တၢ်ဒီးမ့ၤ နဖီတၢ်ကီတၢ်ခဲတအိၣ်ဝဲ တချုးလၢနသ့ဃၢၤလီၤနတုၢ်လီၤဒီး မုၢ်တုၢ်နီတတးဒီးအံၤ, ပှၢ်တၢ်ဒီး ကျီဃၢၤမ့ၤဘိနီၤ, ဃၢၤမ့ၤဘိခါဒီးအီၣ်ဃၢၤမ့ၤဘိလီၤ, ဖီဆီညါလၢဃၢၤမ့ၤဘိလၢက့ၤကိးဒီးဒ်ပုၢ်ဖိဝဲၢ်ဖိနီၤ. တဘိ, ပက့ၤကျီအါထီၣ်လၢညါတဘိဒီး ပုၢ်ဖိဝဲၢ်ဖိနီၤ, ဘၣ်ကျီ သၢဘိလွံၢ်ဘိနီၤ, ဖဲစံတီၤယဲဘၣ်မၤလွံၢ်ဘိယဲၢ်ဘိညါ လၢ အလၢန့ၣ်နီၤ, လွံၢ်ဘိအါဒီး, လွံၢ်ဘိအါယၤ, ကမ့ၢ်ဘိဒီး ပုၢ်ဖိဝဲၢ်ဖိ ဘၣ်ဃုဝဲဖဲဒဲခီၣ်ထံးလီၤဝဲ. အဝံၤမုၢ် ခုဘၣ်, ခုဘၣ်, လူန့ၢ်ဘိယဲၢ်ဒီး မၤလၢဃၢၤမံၤဘိမ့ၢ်အါ ဟဲကိးလူၤဘျၢကနဲဃၢၤမံၤဘိလီၤ. ပှၤဆီတဘ့ၣ်ဃၢၤမံၤဘိဒီး တီတီပုၢ်ဖိဝဲၢ်ဖိနီၤ. ဝဲန့ၣ် နီတဘၣ်နီတမံၤနီၤ, ဒီးယဖီမၢ ဟးတလဲခံတိၢ်လီၤဆီညၣ်ကျါန့ၣ် ဘျူး ဒီးမုၢ်ဂၤယတဲနၤ ယထံၣ်ပှၤဖီတဂၤန့ၣ် ဖၢလီၤဃုာ်ဒီးဆီညၣ်ဒီးဃၢၤမံၤဘိ, ယမိၢ်ယသူမုၢ်ယသၣ်ဒီးသိဖိချါဖိ တၢ်ဆံးမးတပၣ်ဘၣ် ယတဲနၤ, ယအီၣ် အဘၣ်နီတမံၤဘၣ်လီၤန့ၣ် ယတဲနဖီယၤလဲၣ် ဒီးဖီယကဲယတဲဝဲ, ယတဲယဖီယၤ နဖီဒီးယမၤသ့ဘၣ် တၢ်ရဲၣ်န့ၣ်အဲၣ်ဒိးလၢပှၤဖီဝဲပှၤမိၢ်နီၢ်ယ့ၢ်လီၤ. မ့ၢ်ကဲမုၢ်နၤဖီအီၣ်ဘၣ်နီတမံၤ, ယလဲၤအီၣ်ဝဲအီၣ်တဘျီ, အလိၣ်လၢ ပှၤတဆံးဘၣ်ခီ, ပှၤကန့ၣ်ဂၤအဆံး, ဘၣ်ဃးဘၣ်မုၢ်, အလိၣ်လၢစူၤလီၤကဲး, ဖဲဘၣ်မိၢ်လၢဝဲဒၣ်, အလိၣ်လၢစူၤလီၤကဲး, ဖဲဘၣ်မိၢ်ကိးမိၢ်မိၢ်မိၢ် ထံၣ်ပှၤအိၣ်ဂၤအါကလၢဟါ, နကၠီပှၢ်စ့စ့ဒီးအံၤ ကဲထီၣ်ဝဲလဲၣ်, ကဲထီၣ်ဝဲလဲၣ်, နသုဖးအံၣ်ခိၣ်လၢန့ၣ် သးဝဲညါပှၤ, အိၣ်ဆီဝံၤလံဖိဖိဖိနီၤ, အိၣ်ဆီဝံၤလံ ကျီဃၢၤမံၤဘိဝံၤလံ ဒီးလၢဆီလီၤ ဘၣ်သွဲလီၤဃၢၤမံၤဘိလီၤဝဲ ကွၢ်ဝဲဒီး ပပဝဲဖိနီၤ, လဲၤဃုအီၣ်က့ၤကိဒီး ဟဲက့ၤအီၣ်ဘၣ်လၢဆီညၣ်ယဲဒီး ခဲမုၢ်ဆ့ၣ်ဘၣ်လဲၤဃုအီၣ်က့ၤကိဒီးတၢ်ဒီး ဒီးလီၤဆီညၣ်ဝဲလံ ပပဝဲဖိနီၤ, ဝဲဆီမိၢ်ဒံၣ်နီၤ, ဆီမိၢ်ဒံၣ်ပပဝဲဖိအံၤ, ဆီမိၢ်ဒံၣ်, ဆီမိၢ်ဒံၣ်ယၤဒီး ဘၣ်ဝံၣ်ပပဝဲဖိနီၤ, မိၢ်ဒံၣ်ယၤဘၣ်ပျံၤနီၤ, ဘၣ်ကလၢပကဘၣ်စၢလီၤဝဲဒၣ်, စၢလီၤဃုမံၤဘိမး ပပဝဲဖိနီၤ. ဝဲစၢလီၤဃုမံၤဘိလံဒီပုၢ်ဒီဝဲၢ်, ဃုမံၤဘိဒီး ဘၣ်ဖီၣ်သ့မး, ဖီၣ်သ့ဘၣ်ဒီး ယကိၢ်ကွံာ်နီၤ, ဘၣ်နီတမံၤဧါ. မၤဃုမံၤဘိနၢၤမး ပပဝဲဖိ, ယကဝံၣ်လၢဆီညၣ်လဲၤလီၤလၢဃုမံၤဘိဒီးနီၤ, တတီလၢဒဲယၤနီၤမ့ၢ်, မ့ၢ်တဲဝဲယၤဘၣ် ဝံၣ်မး ပပဝဲဖိနီၤ. ဝဲခွးတဘ့ၣ်လံဒီး လဲၤတစဲးကဲ ဝဲပစဲးကဲ, လဲၤဘူၣ်လၢၤဘၣ် ယပာ်တ့ၢ်ဝဲဒိၣ်ဘၣ်ဒဲန့ၣ်လီၤ. ဝဲသၢဘိလံနီၤ. ကျိကလံၤအိၣ်လၢမ့ၢ်ကဲခံန့ၣ်ယဲ. ဝဲလၢကမၤပှဲၤနီၤ ဒီပုၢ်ဒီဝဲၢ်, တဲလံလၢ ပှဲၤပှဲၤ ပပဝဲဖိနီၤ, လၢန့ၣ်မုၢ်ဂၤဒိထံကျိၤလံ ပပဝဲဖိ, ယကမၢယမုၢ်ဂၤဖီမး ပပဝဲဖိ, ယမုၢ်ဂၤဖီအီၣ်ဝံၣ်ဒိးစဲး, ယဲယမ့ၢ်ဖီဒီးမၤသး, ကိးကွံာ်ကိးကွံာ်, အဝဲစိၣ်, ပှၤသးပှၢ်စုလီၢ်တန့ၢ်ဝဲဘၣ်နီၤ, မၤသးပှၤသးပှၢ်လၢညါဒီး ဖီဝဲကပၢၤအါဒီးဝဲဒၣ်, လၢခိၣ်နူာ်ဂ့ၤစဲး န့ၣ်ခိၣ်နူာ်ဘီစဲးယဲန့ၣ်, ဘၣ်လဲၣ်ဖဲ, တဲနၤဆီဝဲဘၣ်တိၢ်လၢယၤလီၤ, အိၣ်ခိးနီၢ်ခုပၢ်ဒီး, နီၢ်ခုပၢ်ဟဲလီၤဘျးလံထံဧါ, မ့ၢ်ကဘ့ၣ်မ့ၢ်တခးတကျိၤဘၣ် ဆၢတၢ်ကယါတချံကွၢ်လဲၣ်, ယခးလီၤယကနၣ် ပိာ်မုၣ်ဘၣ်ယကနီၤလၢခီၣ်ဘ့ၣ်ပူၤ ယကအိၣ်လၢယဆွံ ယစံၣ်တဘ့ၣ်န့ၣ် ကဲလံ, ဝါ လၢဂၤသုးလီၤမုာ်ကဒါ လၢန့ၣ်ယမုၢ်ဂၤဖၢလီၤဃုမံၤဘိလံနီၤ, က့ၤကိးပျိ, က့ၤကိးပျိ, ပှၤက့ၤကိးပျိလီၤ, ပှၤဒိတၢ်ဂ့ၤလဲၣ်ဒီးနီၤ, ဆူတနုာ်ဖိ ဆူတနုာ် ဖိ, ဒိတၢ်ဂ့ၤလီၤဂာ်ကစၢ်, အဝဲနဝံၣ်စၢၤနီၤ, အဝဲမ့ၢ်အဝဲက့ၤအိၣ်ဒံး, ဒီးဒိၣ်န့ၣ်က့ၤကိးဒီးတခီညါ, ယကလဲၤဃုအီၣ်တခီက့ၤ, စ့ၢ်ကီးဘံယၤလဲၤကံၣ်ဘၣ်က့ၤကိးဒီးန့ၣ် ကဒိၣ်တဆံ ကဒိၣ်တဆံ, ပှၤပှ့ၤဝဲရၣ်, အိၣ်ဒီဒူၣ်န့ၣ်က့ၤဆါလၢ ဒိၣ်ဝဲကိး ဒိၣ်ကိးပှ့ၤဝဲလီၤ, လိၣ်ဆါလၢဃၣ်ဃၢၤဘၣ်, ကၠီပံနကံၣ်တနံၤန့ၣ် ကံၣ်တနံၤ န့ၣ် ကဒိၣ်တဆံဆံဘျဲၣ်, အဲၣ်ဒိးနဘၣ်ကံၣ်လၢတၢ်ဘီၣ်ပူၤမး, လၢတၢ်ဘီၣ် တၢ်နံၤယဲ အကိၣ်ညါဆံးဘၣ် ပကၠိပိာ်ခံဘၣ် တၢ်ကိၣ်န့ၣ်ဧါ ကၠီလိၤ, နမ့ၢ်လဲၤလၢတၢ်ပျီပူၤ နမၤလၢဝဲမံၤကျါမး, မုၢ်ဧါ, မုၢ်ကီၢ်ဂီၤကြီဘၣ်နီၤ, ဝါဖီကြီဝဲလဲၣ် ဘၣ်ဖီခံဝီ, ခံဝီနီၤ, လီၤဘဲ လီၤဘဲအိၣ်ဘျီဒီးဘၣ်ဖၢလီၤဒီးနီၤ, ဝံၤဘျီဘၣ်ဖီလီၤက့ၤတၢ်ဒိးတၢ်ဆံၣ်, ယသးမူဂ့ၤ, ဘၣ်ဖီလီၤက့ၤတၢ်နၢမူနၢသး, မုၢ်ဂၤဒီးတကံၤခိၣ်ဘ့ၣ်ဒီး, ပှၤတကံၢ်ခိၣ်ဘ့ၣ် မတၤဒုမတၤဒု ပတသ့ၣ်ညါလၢၤဘၣ် စိ ယတဟဲဘၣ်လၢၤလၢယမုၢ်ဂၤဒဲလၢၤဘၣ် ဖးယံာ်လံ ဒဲဃီညါ နမ့ၢ်ဒီယုၢ်န့ၣ် အဘၣ်တဘျုးမံၤညါ အဘၣ်ဒီဒူၣ်တဘၣ်ခီမံၤ ဟဲအီၣ်မုၢ်ဂၤစုလီၤဝံၤမးမးနီၤ ယဲဝဲသးပှၢ်လၢပျၢၤစုလီၤန့ၣ် အဝံၤကတၢၢ် ဟ့ၣ်နီၤဘၣ်လၢ ယဒိၣ်မိၢ်ပှၢ် မုၢ်ဂၤခုၣ်ခွါဝဲဘၣ် အဖီရၣ်သ့မးန့ၣ်, န့ၣ် ပူၤထံလီၤလီၤလံ, ပူၤထံလီၤလီၤလံ, ရၣ်ကလီၤလီၤ. ကဲကျါယၤဒီး ကျိချါဖိလိာ်ယၤနီၤ, ထံဆၢတံၢ်မးနီၤ, ထံချီခါမးအိၣ်ဒံးကဲကဲ အိၣ် ပြူလီၤဝဲ. ကကူလီၤလီၤလံလီၤဝဲ. ဘၣ်ခိၣ်ကလၢကလးပူၤပြး, ဝဲဒီး မုၢ်ဂၤကဖၢလီၤတယီလီၤ ဖိဖိဖိ, တယီမၤသး, ဖၢလီၤတၢ်လီၢ်ခံယၤ ကိညါအံၤ မ့ၢ်ဖၢလီၤဆိလီၤဝဲဘျ့တချ့ဘၣ် ဖိဖိဖိ, ဘၣ်ဃံးလၢဃံးတဘျီဒီး, ဖးလီၤ, ဖးလီၤ. တၢ်လဲၤဖဲအပူၤ ကလီၤဝဲယၤဘျ့လီၤလၢမုၢ်မုၢ်နီၤ, ဘျ့ဝဲ, ပြဲးဒီးဝဲ, ဒီး ယိၤဘၣ်ဘီကဲၡိ, ဘီလဲၣ်မုၢ်, ဘီနီၤ, ဘီဒိၣ်ဒိၣ်အတ့နီၤ, လၢလၢအီၣ်လ့န့ၣ်နတၢ်မံၤအီၤပျီတဂ့ၤဘၣ်, တမ့ၢ်ဝဲ ပြးဝဲ, အီလီၤဝဲနီၤ, ကဃိးစဲးဝဲယမုၢ်ဂၤဖီတၢ်ဒ် ပပူၤဝဲဖိနီၤ, ယသးဆိကမိၣ်, ယသးဆိကမိၣ်ဘၣ်လီၤ, ယအီၣ်မ့ၤဆၢဒီး ပုၢ်ဝဲၢ်အီၣ်ဆၢလဲၣ်, ပှၤမ့မ့ၢ်ယအီၣ်ယသးဒီး ယဖါတံၢ်ဒီး ဘၣ်လိာ်သးမဲာ်, ဒိၣ်ဘၣ်အ့သးဆူၣ်ဒီး တဲဘၣ်, ပှၤမုၢ်ဂၤလိၣ်ယသး, မၤယါလီၤဒုးပှၤအီၣ်ဘျဲးဝဲဒၣ်မး, တမီၢ်အံၤန့ၣ် ဘၣ်ကိးလီၤ, ဟီမးအီၣ်လၢသးဒီး, ဆိကမိၣ်လၢၤဝဲ, တဲဘၣ်နတဖၢလီၤဆိကမိၣ်မုၢ်ဂီၤ, လိၣ်ဖၢဝဲ, မုၢ်တိၢ်အံၤဆိကမိၣ်ပာ်လံ, ဝဲဒီးပပှၤဖိနီၤ ပကခွဲးလီၤမ့ၢ်ခွဲးလီၤထံလီၤတၢ်သ့ၣ်ညါနီၤ. ပှၤက့ၤသ့ဃၢ ဝဲပကဘျၢလီၤကပူၤလီၤ. လီၤမ့ၤလီၤဝဲဒၣ်, ပှၤမ့ၢ်တကပၤအံၤ, ဘီဘီဘီ, အဝဲဒၣ်, တ ဂၤကအီၣ်မဲာ်ခုၣ်လၢမဲာ်ခုၣ်အိၣ်နီၤ, ဘီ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 , မ့ၢ်ဂီၤလီၤ, ဘီဘီဘီ, အီၣ်မဲာ်ခုၣ်အီၣ်မဲာ်ခုၣ်တဲတဂ့ၤ ဖိလံၤဧၢ, ဘျၢလီၤကထိလီၤ ဖိဖိဖိနီၤ, ဘျၢလီၤ, ဘၣ်ထီလၢအဖုန့ၣ် ပှၤနီၢ်ဖိန့ၣ် အဝဲကကးကနံၤလၢယၤနီၤ, ဒီးကျီအိၣ်လၢလၢန့ၣ်ဘ့ၣ်ဒ်န့ၣ်, အဆံးကလၢနီၤ, လဲၤမၤန့ၢ်မုၢ်ဂၤလီၤခီဒ်, မုၢ်ဂၤလီၤခီအိၣ်နီတဘ့ၣ်ဝဲလဲၣ်, ဒီးဖီန့ၢ်ဘ့ၣ်ဘ့ၣ်န့ၣ်ဒီး, လၢဆိမိၣ်ဂၤဒ်, မုၢ်ဂၤဝဲလၢဖုသးပှၢ်, ဘၣ်ဟ့ၣ်အီၣ်ဆီဖုလၢဖုသးပှၢ်, ဖါတံၢ်န့ၣ် ဖါတံၢ်န့ၣ် ဘၣ်မၤန့ၢ်လၢဆီကံဒု, ဆီကံဒုအီၤန့ၣ်နၤဒီးအီၣ်ဆီကဘျၢလီၤ, အီၣ်ဆီကဘျၢလီၤ, ဆီကထီလၢန့ၣ်လဲၤပလဲၤ ဆီကထီဒ်အီၣ်န့ၣ်လၢၤဘၣ်, ဖုသးပှၢ်န့ၣ်, အဝဲဒၣ်ကကးကနံၤနီၤ, မၤန့ၢ်မုၢ်ဂၤဆီကထီလၢ, မၤလီၤတၢ်ဘ့ၣ်, တၢ်န့ၣ်, ဒီးပပှဲၤဖိနီၤ ဟဲအီၣ်ဘၣ်ကိး တၢ်နံၤညါဟဲအီၣ်ဝံၣ်မလူၤ မုၢ်ဂၤဒီး, ဝဲဒီးလဲၤဃုအီၣ်တၢ်ဒီး, ပဝဲမိၢ်န့ၢ်, ဖဲလၢယၤန့ၣ်, မိၢ်န့ၢ်ဖးနံၤ, ခိၣ်စနၢ်ပၢ်ဘၣ်တၢ်လူၢ်, ယဝဲဒၣ်, ပဝဲဒၣ်ကကးကနံၤ ကဲလံဒီး ပှဲၤလံဒီး, လီၤလၢ, နဟးကွၢ်တၢ်မ့ၢ်ဘၣ်သးန့ၣ် အိၣ်ဘၣ်ဒ်ကျီ, ပပှဲၤဖိနီၤ, ပလီၤလိၣ်နၤဒီးဘၣ် ပှဲၤဒီးဘၣ်, ပှဲၤတဘိဝဲလဲၣ်, ပှဲၤဒီးဘၣ်တဲနၤ, ယတဲနၤနဘၣ်ကၠီကၠါလီၤ, ပြၢလံ တပြၢလံ, ဝဲဒၣ်တဘီတဘီဒီး, တတိၤအံၤတၢ်ဆါ, မုၢ်တိၢ်ဆါ, ဆၢဘၣ်ဟီ, ဘၣ်ဃိဒီး, ဒီးဃိဝဲယၤဘၣ်ဝဲလဲၣ်, ဆၢဘၣ်မၤဆၢလီၤ, အပှၤ, ဆၢလံ, ဝဲဒၣ်တၢ်ပရူဝဲ, ဖဲဆၢတံၢ်ဘၣ်, လၢမုၢ်ဆီကထီဒီး, ဆီကထီမၤလိ ယဆၢန့ၢ်ပာ်ဆီကထီအိၣ်, နၢ်လၢပာ်ဆီကထီ, ပှၤ, ကဲ, အဝဲ, ခါနပာ်ခံဂၤ တဲဒုးကးဝဲလီၤတဲ လဲၤအိၣ်နပာ်, ကွၢ်တထံၣ်နီၤ, ကွၢ်ဒ်နၤ, မ့ၢ်ကွၢ်လၢဂီၤဒ်အံၤ ကဲ, ဖံခးကျံ, တၢ်တဂၤန့ၣ်တၢ်လဲၣ် ဘၣ်သ့ၣ်ညါန့ၣ်, အိၣ်, အံၤန့ၣ်မ့ၢ်ကျံကွၢ်ပှၤဘူးကလံၤပှၤသ့ၣ်ညါကိးဂၤဒီး ကွၢ်သ့ၣ်ညါမ့ၢ်ဝဲလဲၣ် လီၤတံၢ်လီၤတံၢ်ဝဲဒီး လီၤတံၢ်ကျးလီၤ ပူဝဲပူနီၤ, တၢ်ဂၤနီၢ်ခုပှၤ, ဆ့ၣ်နီၤယၤန့ၣ်, တၢ်ဂၤနီၢ်ခုမိၢ်, တၢ်ဂၤမ့ၢ်တဘၣ်သ့ၣ်ညါလဲၣ်, မ့ၢ်ဝဲလၢပှၤကျါယသ့ၣ်ညါကိးဂၤဝဲသး, လၢတၢ်ယဘၣ်သ့ၣ်ညါလဲၣ်, တမ့ၢ်ထံအကွၢ်တၢ်ယဲၢ် တၢ်တဂၤအံၤကျီၢ်, တၢ်တဂၤအံၤ ကမ့ၢ်နီၢ်ကဲဒၣ်မ့ၢ်တဝါ, ယကိာ်ဘူၣ်လီၤခါဃီဒီး, မ့ၢ်တၢ်ညီဒီးလဲၣ်, ဒီးဆံးကါ, တၢ်ဒိးခါဘၣ်ဒီး, ပဟဲက့ၤကၠီယီၤဘၣ်ဒီး, လၢပ့ၤဒ့ၣ်လီၤ, ပ့ၤဘၣ်ဒီး, ပပ့ၤဒ့ၣ်ညီလံမး ပပ့ၤလၢညါ, ပ့ၤဒ့ၣ်ဘၣ်ဘၣ်ခါအံၤ, ပပ့ၤဒ့ၣ်ဘၣ်နီၤ, ပပ့ၤဒ့ၣ်နီၣ်န့ၢ်ဘၣ် ပပ့ၤညါ, ထီကလိဖိလံဘၣ်နီၤယၤယပ့ၤ, ဘၣ်ဘၣ်ငါ, တလၢ်ကွၢ်, အန့ၣ်ဘၣ်ဒီးအန့ၣ်ဝံၤဖိန့ၣ်ဘၣ်ဒီးဘ့ၣ်ခံဘျဲၣ်, ဒိဘျီဆါဒီးဒိ, ယတဲနၤ, နဝၤသ့ၣ်, စ့ၢ်ကီးပယၤန့ၣ်ကန့ၣ်လီၤ တလဲၤဘၣ်ဘိးမးမး, လၢဒ့ၣ်လဲၣ်စၢၤဟီၣ်ဘီမုၢ်လီၤဒီး, ကွၢ်တၢ်ကိၢ်လၢမးယမၤလၢ, တၢ်လီၤလၢနီၤ, မကတဲမနၢ်ဟူငါ, မၤတၢ်ဘၣ်ဟီယၤ, နၢ်ပှၤဒီးခိၣ်လိၤဒီး ကီးတံၢ်ဒိၣ်ဘၣ်ကဲကဲ, တၢ်တဲတၢ်ခိၣ်လိၤနီၤ, လၢမ့ၢ်ဖီလီၤ တကဒိၣ်ခံကဒိၣ်န့ၣ် ကအါတလၢ, အါတလၢဝဲ, မၤလီၤတၢ်, နီၢ်လၢ, လၢလၢဘၣ်နကွၢ်မ့ၢ်ဘၣ်, လၢလၢကပၢၤဝဲဒၣ်, ဖဲလဲၣ် ပှၤအိၣ်တပၢၤခီထံး, ပှၤထၢမး ဖိလံ, ပှၤယဲယအီၣ်ယဲနီၢ် တပၢၤခီထံး ဘၣ်ခွဲးလီၤကွံာ်အီၤ, အိၣ်လိာ်ဘၣ်ဒီး, ခွဲးန့ၣ်ဒီး အဝဲကၠီတၢ်ပာ်ဂီၢ်န့ၣ်, ပှၤတၢ်ဝံယၤကၢခံတမုာ် ဒီး လိၣ်တဲဘၣ်ဝဲဒီး ကဒီးခံမုာ်ဘၣ်, ကၠီတၢ်ပာ်တဲအီၣ် တၢ်ခီၣ်ချၢဒီးနီၢ်ဒံးမး, အဝဲအကမီၤ, ကၠီတၢ်ပာ်တဘျၢအီၤနီၢ်ဒံးဒီး, ဘျၢအီၤဒီး ဝဲ, မ့ၢ်ဝဲဆီညါန့ၣ်, အိၣ်ဒံးဘျီဒံး, ပမံၤဘီလံ, နတီၢ်ဘၣ်နီၢ်ဒံးဒီးကဲထီၣ်ဘၣ်, ယမ့ၢ်ဒ့တဘ့ၣ်ယဲမး, ဝဲစ့ၢ်ကီးမ့ၢ်ယၤလၢလၢဒ့အီၣ်ဝဲတၢ်တဘ့ၣ်ယဲပှၤ, မ့ၢ်ဘၣ်ဒီး, အဖိဖးကါဒၣ်, တဲဝံတၢ်ဝါလီၤန့ၣ် ပှၤ, အဘၣ်အဆီဖီဆူၣ်ဒိၣ်ဒိၣ်, အဘၣ်က့, ပှၤ, ယန့ၢ်ကးပဘၣ်ဒီးယပၢ်ဝဲဒၣ်ပူၤဒီး, ပၢ်မုၢ်က့ၤ ပၢ်ခိၣ်လီၤ, အကဲမ့ၢ်, တၢ်တဲသးအမ့ၢ်အန့ၣ်တအိၣ်ဘၣ်, ယတဲယၤ ယလၢ, ယအီၣ်ပျီ, ကးပၢ်နဘ့ၣ်ဆါနၤ, တဲတဲကြဲးဘၣ်, ပဒ်န့ၣ် ဧါ, န့ၣ်န့ၣ်, အလဲၤမၤတဲသ့ဘၣ်ဘိးတၢ်န့ၣ်, ဝံၤဒီးမဲာ်တအိၣ်ဒီးယနီၤ, တၢ်တ့သးဝံၤဒ်န့ၣ်, အီၣ်တနၤ, ဒီးတၢ်လိၣ်န့ၣ် အမိၢ်အဖုလီၤလၢအဘီဘီမ့ၢ်န့ၣ်ဟီဒီး, တမ့ၢ်ဧါ, နထံၣ်အီၤမ့ၢ်ယၤလဲၤလံ, ခွံမိၢ်ဘၣ်ဒီးနဟါမ့ၢ်နမုၢ်ဂၤဒဲးဝံၤညါနီၤဘၣ်ဒီးနီၤ, ခွံမိၢ်, အဝံၤ, တၢ်နီၤ ပှၤပျၢ်ယၤဝဲပှၤဟါမၤမၤဒီးဝဲဒၣ်, နတိဂ့ၤဒဲးဘၣ်မ့ၢ်ဘၣ်ဒိၣ်ထံဘၣ်မ့ၢ်ဘၣ်ဃုမုၢ်ဘီထီၣ်ခါဒိၣ်နီၤ, ဃုဘၣ်နီၤဘၣ်ဒီး တထံၣ်န့ၣ်ပၢ်ထီၣ်ဝဲလဲၣ်, ဘၣ်ဒိၣ်ထံဘၣ်နီၤမိၢ်ဒီး ဃုမုၢ်ဘီအီၣ်တဘျီလၢၤဘၣ်နီၤ, ကနၣ် ပဝဲဖိမုၢ်ဂၤဖါတံၢ်နီၤ, ပှၤဟဲအီၣ်မ့ၤဒီးမုၢ်ဂၤဖါတံၢ် ဒီပုၢ်ဝဲၢ်ဝံၣ်မး ပဝဲဖိမုၢ်ဂၤဖါတံၢ်, ဆီညၣ်လၢ က့ၤကိးဒီးလၢဃၢမံၤပျိနီၤ, ထံဆၢမး မ့ၢ်တနာ်ဘၣ် သုဖီစဲးဝဲ ပဝဲဖိမုၢ်ဂၤဖါတံၢ်လၢအိၣ်လၢထံဆၢကီၢ်ဆၢလၢယကီၢ်သ့ၣ်တဖၣ်နီၤ, တပၢၤလီၤဘၣ်ဆိကမိၣ်ဒီး ဆၢဘၣ်ဒီး ပၢၤလီၤဒီးဆိကမိၣ်န့ၣ် မၤယဲလီၤ, ဘၣ်မၤလီၤသၢဃိးနီၤ, ပတၢ်မူတချ့ဒီးလီၤတိၢ်လီၤဆီလၢၤဘၣ် ပဝဲဖိမုၢ်ဂၤဖါတံၢ် မၤကတၢၢ်ဒၣ်ဖဲလီၤနီၤ, တၢ်ဘျုးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲကိးဂၤဒဲး ထံၣ်လိာ်သးတၢ်မူလၢပျီလီၤ ပဝဲဖိမုၢ်ဂၤဖါတံၢ်နီၤ, တၢ်ဘျုးကိးဂၤဒဲးလီၤ.